ဘၣ် ပကညီဒီတကလုာ် မိၢ်ပၢ်ခိၣ်နၢ် အသိၣ်ဒူ အူသးစၢ် သ့ၣ်တဖၣ်အကိးနီၢ်ဂၤဒဲးနီၤ, လၢ အဝဲဝဲအံၤ ပနၢ်ဟူလၢနသုကလဲၤပာ်ဖျါထီၣ်သးလၢဟံၣ်ဝါပူၤ, ဒီးပနၢ်ဟူဘၣ်ဒီး ပစံးဘျုးသးခုဒိၣ်မးလီၤ. ပယူးယီၣ်ပာ်ကဲဘၣ်နသုကိးနီၢ်ဂၤဒဲးလီၤ. မ့ၢ်ကွၢ်လၢ နသုအိးဒီးတၢ်ဒုးမဲာ်သၣ်လၢအသီတဘ့ၣ်မး, ဘၣ်မနုၤအဃိလဲၣ်န့ၣ် တၢ်လၢ ပပှၤကညီတၢ်ပၢၢ်ဆၢန့ၢ် 60 ဘျဲၣ် 70 တနီၤနီၤဆဲးကဖိသးလဲၤကူ, ပတၢ်ပၢၢ်ဆၢန့ၢ် 60 ဘျဲၣ် 70 ကထီၣ်ဘးလီၤ, တလီၤပှီၢ်ဒံးဘၣ်. အနီၢ်နီၢ်န့ၣ် အတလိၣ်ဆဲးကဖိသးဘၣ်, ပညၣ်အဃိန့ၣ်န့ၣ် တၢ်ပၢၢ်ဆၢန့ၣ် န့ၢ် 60 ဘျဲၣ် 70 ထီၣ်ဘး. အနီၢ်နီၢ်န့ၣ် ပမ့ၢ်ကျိာ်န့ၣ် ဆိကမိၣ်ဒ်တၢ်ပၢၢ်ဆၢ န့ၢ် 60 ဘျဲၣ် 70 ဒီး ပန့ၢ်တၢ်သဘျ့လံ. အဝဲဝဲအံၤ နသုကလဲၤလၢဟံၣ်ဝါဝဲအံၤ တၢ်ဒုးဝဲတၢ်ဒုးဖးဒိၣ်လီၤ. တၢ်ဒုးအရ့ဒိၣ်မးလၢ ပဒုးတၢ်လၢတၢ်ဒုးပျီပူၤဒံး, နသုတၢ်ဒုးဝဲန့ၣ် နသုမၤဟူမၤဖိးသး ဒီးလဲၤပာ်ဖျါထီၣ် ဒ်သိးပပှၤကညီကန့ၢ်အထံအကီၢ် ကန့ၢ်က့ၤတၢ်သဘျ့အဂီၢ်န့ၣ် နသုဟူးဂဲၤသ့ၣ်တဖၣ်န့ၣ် ပနၢ်ဟူဒီးပသးခုသးမုာ်စံးဘျုးဘၣ်နသုဖးဒိၣ်လီၤ. ပဝဲစ့ၢ်ကီး ပအိၣ်လၢအယံၤ ပကအိးထီၣ်တၢ်ဒုးမဲာ်သၣ်လၢသွံၣ်လီၤကၠီၤညၣ်လီၤတဲာ်, ဒ်သိးနသုဟူးဂဲၤလၢ ထံတဘ့ၣ်ကီၢ်တဘ့ၣ်အါယၤအဂီၢ်န့ၣ် ပဝဲပကဟူးဂဲၤက့ၤလီၤ. နသုစ့ၢ်ကီးဒီး တၢ်သ့အိၣ်ဒီးနသုဒီး ဖီၣ်သကိးစု လဲၤလၢသးစၢ် တဖိပၢ်ခံဖိပၢ် လဲၤလၢတၢ်ခီဖျိအိၣ်သူၣ်က့သးပှၢ်သ့ၣ်တဖၣ်ဒီး ဖီၣ်သကိးစုမ့ၢ်ဃ့းဝံၤဒီး မၤဖျါထီၣ် နသုတၢ်ဟူးတၢ်ဂဲၤ, မၤဆူၣ်ထီၣ်နသုတၢ်ဒုး, နသုတၢ်ဒုးဝဲန့ၣ် သွံၣ်တလီၤကၠီၤညၣ်တလီၤတဲာ်ဘၣ်နာ်က့ တၢ်ဒုးန့ၣ် အရ့ဒိၣ်မးန့ၣ် ပဒုးလၢတၢ်ဒုးပျီပူၤဒံး, တၢ်ဃိန့ၣ် နသုကလဲၤဟံၣ်ဝါအဝဲဝဲအံၤန့ၣ် ပဝဲစ့ၢ်ကီးဒီးပနၢ်ဟူဒီး ကဲထီၣ်ပဂံၢ်ပဘါလီၤမး, ပဝဲစ့ၢ်ကီးဒီး ပအိၣ်လၢတၢ်ဒုးပျီတကီၢ်ပူၤဒီး ပကကျဲးစၢး ကညီဖိတၢ်အူတၢ်ဖီဒီး ပကကျဲးစၢးခါထီၣ်တခါတခါမး, အဲၣ်ဒိးတဲဒုးသ့ၣ်ညါဘၣ်နသုဒ်န့ၣ်မး, ယူးယီၣ်ပာ်ကဲဘၣ်နသုကိးနီၢ်ဂၤဒဲးလီၤ.